ပစံးဘျုးယွၤဒိၣ်မး လၢဟ့ၣ်ဒံးပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢပမူဒီးမၤဘၣ်ဒံးအတၢ်မၤ ဒီးပမူဒီးပဒိးန့ၢ်ဘၣ်ဒံးတၢ်သါလၢတနံၤဘၣ်တနံၤ, ဒီးလၢပတၢ်လဲၤကျဲဃုာ်ဒီးကစၢ်ခရံာ်, ပသ့ၣ်ညါလၢပတုၤလၢဆၢကတီၢ်ခဲအံၤအဃိဒီး ပစံးဘျုးယွၤလီၤ. ဒီးလီၤဆီဒၣ်တၢ်လံာ်စီဆှံလၢပကမၤလိသကိးလၢတနံၤညါအံၤန့ၣ် မးသဲအဆၢဒိၣ် 11 အဆၢဖိ 28, ပှၤလၢတၢ်ဘှံးအသးဒီးဝံတၢ်ယိးတၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်, ဒီးယကဒုးအိၣ်ဘှံးသုလီၤ. ဟဲဆူယအိၣ်တက့ၢ်ဒီးယကဒုးအိၣ်ဘှံးသုလီၤ. လီၤဆီဒၣ်တၢ်ပဝဲပှၤစူၢ်က့ၤနာ်က့ၤတၢ်ကိးနီၢ်ဂၤဒဲး, ပကစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် တမ့ၢ်လၢ accident ဘၣ်, တမ့ၢ်လၢတၢ်မၢဆူၣ်ဘၣ်. တဘျီန့ၣ် တၢ်မၤအသးဒ်အံၤလၢ Lake Yagantino အိၣ်အတတီၤ, ပှၤဖိသၣ်တဂၤလီၤတဲာ်လၢထံကျါဒီးလီၤအုးထံလီၤ. ဖဲန့ၣ်ပှၤဂီၢ်မုၢ်တဖၣ်ကိးပသူထီၣ်, မၤစၢၤ မၤစၢၤ မၤစၢၤ. တၢ်တပာ်သူၣ်ပာ်သးအပူၤ ပှၤသးပှၢ်တဂၤ အဝဲလီၤဆူထံကျါ, ဒီးလဲၤမၤစၢၤက့ၤဖိသၣ်တဂၤန့ၣ်လီၤ. ဒီးတုၤမ့ၢ်မၤစၢၤဖိသၣ်ဝံၤတဘျီဃီန့ၣ်ဒီး အဝဲဒၣ်ဟဲက့ၤထီၣ်ဒီးဖိသၣ်န့ၣ် ပှၤဂီၢ်မုၢ်တဖၣ်ဒဲးဆူလီၤ. ပှၤဂီၢ်မုၢ်တဖၣ်ထံၣ်နာ်က့န့ၣ် တစံးလီၤမၤစၢၤအနီတဂၤဘၣ်. ဘၣ်ယိၣ်ဝဲလၢကဘၣ်စီၣ် ဘၣ်ယိၣ်ဝဲလၢ ကကဲထီၣ်သးဒ်အံၤဒ်န့ၣ်လီၤ. ဒီးပှၤသးပှၢ်ဟဲက့ၤထီၣ်တဘျီဃီဒီး ပှၤဂီၢ်မုၢ်တဖၣ်ဒဲးဆူ စံးပတြၢၤအီၤ ပှၤသးပှၢ်တဂၤ အသးအနံၣ်အိၣ်လံ 70 ဘျဲၣ်လံ. ဒီးဖဲန့ၣ်န့ၣ်ဒီး တုၤမ့ၢ်ဟဲက့ၤထီၣ်ဒီးပှၤသံကွၢ်အီၤ, အဖုဧၢ, ဘၣ်မနုၤဃိလၢ နဘၣ်သးအိၣ်ဒီးနမၤစၢၤဖိသၣ်တဂၤအံၤလဲၣ်. ဒီးဖုတဂၤအံၤန့ၣ် အဝဲစံးဆၢဝဲတၢ်ကတိၤဖိတဘီစံးဝဲဒၣ်, တချုးလၢယစံးဆၢသုတၢ်သံကွၢ်ဒံးဘၣ်န့ၣ် တၢ်လၢယအဲၣ်ဒိးသံကွၢ်န့ၣ် မ့ၢ်မတၤထူလီၤတဲာ်ယၤဆူထံကျါတဂၤလဲၣ်. မ့ၢ်မတၤထူလီၤတဲာ်ယၤဆူထံကျါတဂၤလဲၣ်. တဘျီဘျီန့ၣ် ပတၢ်ဆိကမိၣ် ပတၢ်ပာ်သူၣ်ပာ်သးတဖၣ်ကိးလီၤဂာ်ဒ်သိးဖုသးပှၢ်တဂၤလီၤ. ပတၢ်စူၢ်တၢ်နာ် ကကဲထီၣ်သးဒ်သိးဒီးပှၤထူလီၤတဲာ်ပှၤ ဆူထံကျါအသိးအိၣ်သ့ၣ်သ့ၣ်ဧါ. ဘၣ်ဆၣ်ဒီးယနာ်လၢ ပဝဲဒၣ်နၤယၤသ့ၣ်တဖၣ်ဒီး တၢ်ဒ်န့ၣ်တအိၣ်ဘၣ်. မ့ၢ်ဒၣ်ပတၢ်သူၣ်ခုသးခု တၢ်သူၣ်မံသးမုာ်လၢပတူၢ်လိာ်ဘၣ်ပကစၢ်ယ့ၣ်ၡူးခရံာ်လၢအမ့ၢ်ပကစၢ် ပှၤအုၣ်က့ၤခီၣ်က့ၤတၢ်တဂၤအဃိန့ၣ်လီၤ. ဒီးဒ်န့ၣ်အသိး ပကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲအတၢ်ဟဲလီၤဒီးအုၣ်က့ၤခီၣ်က့ၤပှၤစ့ၢ်ကီးန့ၣ် တမ့ၢ်လၢ accident အဃိဘၣ်ဟဲလီၤဝဲတမ့ၢ်ဘၣ်. မ့မ့ၢ်န့ၣ်ခီန့ၣ် လၢတၢ်အဲၣ်ဒိးတၢ်သးအိၣ်နီၢ်နီၢ်န့ၣ်လီၤ. လၢတၢ်န့ၣ်အဃိဒီး ဒီပုၢ်ဝဲၢ်သ့ၣ်ဧၢ, ဖဲပမူလီၢ်ခိၣ်အဆၢကတီၢ်အံၤန့ၣ် ပသ့ၣ်ညါလၢပဘၣ်ကွၢ်ဆၢၣ်မဲာ်တၢ်အါမံၤလီၤ. သ့ၣ်ညါလၢကစၢ်ယွၤန့ၣ်အိၣ်ဒီးပှၤထီဘိလီၤ. ကစၢ်ယွၤန့ၣ် လဲၤထီၣ်ဒီးပှၤထီဘိ, ဒ်ကစၢ်ကလုၢ်ကထါသိၣ်လိဝဲအသိးလီၤ. ပှၤလၢတၢ်ဘှံးအသးဒီးဝံတၢ်ယိးတၢ်ဃၢခဲလၢာ် ဟဲဆူယအိၣ်တက့ၢ်. မ့မ့ၢ်ပှၤလၢတလီၤဘှံးဘၣ်န့ၣ် ယဆိကမိၣ်တလိၣ်ဘၣ်. ကစၢ်ခရံာ်ကွဲမုာ်ဝဲပှၤလၢတၢ်ဘှံးအသးလီၤ. တၢ်လီၤဆီဒၣ်တၢ် လၢတနံၤညါအံၤ တၢ်ဂ့ၢ်လၢယအဲၣ်ဒိးတဲန့ၣ် ကစၢ်ယွၤအတၢ်အဲၣ် ဒီးတၢ်သးအိၣ်ပှၤ, ကစၢ်ယွၤအတၢ်အဲၣ်ဒီးတၢ်သးအိၣ်ပှၤ, ဒ်ဧ့ၤဘြံၤအဆၢဒိၣ် 13 အဆၢဖိ 5 အကတၢၢ်စံးဝဲန့ၣ်, ယတညိကွံာ်နၤဘၣ်, ယတလဲၤသဒၣ်နၤဘၣ်. ယတညိကွံာ်နၤဘၣ်, ယတလဲၤသဒၣ်နၤဘၣ်. တၢ်ဘၣ်ဃးဒီးကစၢ်ယွၤန့ၣ် လၢယဂီၢ်န့ၣ် တၢ်နာ်န့ၣ်ကစၢ်ယွၤန့ၣ်အိၣ်ဝဲဒၣ်ခံကလုာ်. တၢ်နာ်န့ၣ်ကစၢ်ယွၤအိၣ်ခံကလုာ်. တၢ်တကလုာ်န့ၣ် ပနာ်န့ၢ်ကစၢ်ယွၤဖဲလၢပှၤဂၤဘၣ်ကွၢ်ဆၢၣ်မဲာ်တၢ်အခါန့ၣ် မၤသးဒ်လဲၣ်. ဖဲလၢပှၤဂၤဘၣ်ကွၢ်ဆၢၣ်မဲာ်တခါန့ၣ် ပဃ့ဘါထုကဖၣ်လီၤအဂီၢ် ပတဲအီၤဒ်အံၤဒ်နုၤ ဟ့ၣ်ဂံၢ်ဟ့ၣ်ဘါအီၤ မ့မ့ၢ်လၢအဂၤတကလုာ်န့ၣ်မ့ၢ်ဝဲဒၣ် တၢ်နာ်န့ၢ်ကစၢ်ယွၤ ဖဲလၢနနီၢ်ကစၢ်ဒၣ်နဲဘၣ်ကွၢ်ဆၢၣ်မဲာ်တၢ်, ဖဲလၢပှၤဂၤဘၣ်ကွၢ်ဆၢၣ်မဲာ်တၢ် ဒီးနနီၢ်ကစၢ်ဘၣ်ကွၢ်ဆၢၣ်မဲာ်တၢ်န့ၣ် နတၢ်နာ်မၤသးဒ်လဲၣ်, လီၤဆီဒ်လဲၣ်န့ၣ်လီၤ. အဃိဒီးလၢတၢ်ဂ့ၢ်န့ၣ် ပကမၤလိသကိး ကစၢ်ယွၤအခ့အပှၤတဂၤ, 1 စီၤပၤအဆၢဒိၣ် 18 ဘၣ်ဃးဒီးဝံအ့လံယၤအဂ့ၢ်လီၤ. 1 စီၤပၤအဆၢဒိၣ် 18 န့ၣ်, အဝဲအံၤမ့ၢ်စီၤပၤအၤဟၣ်ဒီးနပၢ်မ့ၢ်အ့းစဘ့လး, ပၢတၢ်စိၤဆၢကတီၢ်လီၤ. အဝဲအံၤမ့ၢ်တၢ်ကိၢ်တၢ်ဂီၤတၢ်ကီတၢ်ခဲအဆၢကတီၢ် တၢ်ယီၤဃ့ထီၣ်သၢနံၣ် ဒီးမ့ၢ်တၢ်သးဝံၤလီၤဒိနးကတၢၢ် ထဲန့ၣ်တကးဘၣ်မ့ၢ်တၢ်ဆၢကတီၢ်လၢနီၢ်ပၤမုၣ်အံၣ်စဘ့လး လူၤမၤသံဝဲဒၣ်ယွၤအဝံတဖၣ်အဆၢကတီၢ်န့ၣ်လီၤ. ဖဲ 1 စီၤပၤအဆၢဒိၣ် 18 အဆၢဖိ 17 စီၤပၤအၤဟၣ်ထံၣ်လိာ်သးဒီးဝံအ့လံယၤဒီးတဲဝဲ, ပှၤမၤကိၢ်မၤဂီၤတၢ်အဒိၣ်ကတၢၢ်လၢအံၣ်စရ့လးအပူၤလီၤ. အဆၢဖိ 18 န့ၣ် ဝံအ့လံယၤစံးဆၢဝဲ, ယတမ့ၢ်ပှၤမၤကိၢ်မၤဂီၤတၢ်ဘၣ်, မ့ၢ်သုဝဲ ဒီးနပၢ်တခီန့ၣ်လီၤ. ခီဖျိလၢတၢ်ယီၤဃ့ထီၣ်ဒီးတၢ်သးဝံၤလီၤဒိအိၣ်ထီၣ်ဝဲနးနးမးအဃိန့ၣ်, ဒ်ကစၢ်ယွၤမၢလီၤဝံအသိးဒီး ဝံဘၣ်စးဒီးမၤတၢ်မၤလီၤ. ဖဲန့ၣ်အဝဲသ့ၣ်အိၣ်ဒီးတၢ်တၤလီၤသးလီၤ. ကစၢ်ယွၤကိးဒီးဝံ လၢကမၤတၢ်လီၤလး, လၢကလဲၤဒီး ဒုးနဲၣ်ယွၤအစိကမီၤလီၤကပီၤလီၤ. ဖဲန့ၣ်န့ၣ် ဝံမၢဝဲဒၣ် စီၤပၤန့ၣ် ကိးဝဲဘၤလးအဝံ အဂၤ 450, ဒီးမၢစ့ၢ်ကီး ကစၢ်မုၣ်အၡ့ရၤအဝံ လၢအမ့ၢ်နီၢ်ပၤမုၣ်အံၣ်စဘ့လးအဝံန့ၣ် ဝံတဲဘၣ်ဘၤလးအဝံ ခီဖျိသုနီၣ်ဂံၢ်အါအဃိန့ၣ် သုဘၣ်လုၢ်တၢ်ဆိ, လုၢ်ဆိတၢ်, ဟဲစိာ်ဂီၤဖံးဖး, ခံဒု, တဒုလၢဘၤလးဝံအဂီၢ်, ကျီတဲာ်တကူာ်တကူာ်, ဒီးပာ်တၢ်လၢတၢ်လုၢ်လီၢ်, တဒုလၢ ဝံအ့လံယၤအဂီၢ်, ဒီး တၢ်လုၢ်လီၢ်န့ၣ်သုတဘၣ်ဒွဲၣ်ထီၣ်ဘၣ်. သုဘၣ်ကိးဒီးသုကစၢ်ဒီး မၢသုကစၢ်ဆှၢလီၤန့ၢ်သုမ့ၣ်အူ, ဒ်သိးကအီတၢ်တက့ၢ်. ဘၤလးဝံတဖၣ်ဒ်အတၢ်နၢ်ဟူဝဲအသိးဒီး စးထီၣ်တၢ်မၤလီၤ. ကိးဒီးကစၢ်လီၤ, ဂဲၤကလံၤလီၤ. ဒီးအတၢ်ဂဲၤကလံၤတၢ်ကိးဒီးကစၢ်ဒီး ဝးတရံးတၢ်လုၢ်လီၢ်, ဘၣ်ဆၣ်တၢ်စံးဆၢတဟဲနီတမံၤဘၣ်. ဖဲဆၢဖိ 27 န့ၣ် ဝံအ့လံယၤစးထီၣ်မၤလီၤနံၤတၢ်လီၤ. ဘါထုကဖၣ်ဒိၣ်ဒိၣ်, ဘၣ်တဘၣ်သုကစၢ်ကဆိကမိၣ်တၢ်တမံၤမံၤ, မ့တမ့ၢ်ဘၣ်ဒီး အတၢ်ဖံးတၢ်မၤကအါကိအါ, နကစၢ်န့ၣ်က busy လီၤ. မ့တမ့ၢ်ဘၣ်ကလဲၤတၢ်တတီတီ, မ့တမ့ၢ်ဘၣ်ဒီးနကစၢ်န့ၣ်ကမံဘၣ်အသးလီၤ. ဘၤလးဝံတဖၣ်စ့ၢ်ကီးန့ၣ် ကိးထီၣ်ပသူထီၣ် ဒိၣ်ထီၣ်ဒိၣ်ထီၣ်လီၤ. ကူလီၤဖံးအညၣ် အသံယွၤလီၤ. ဘၣ်ဆၣ်တၢ်တမၤအသးနီတမံၤဘၣ်. ဒီးအဝဲသ့ၣ်လီၤဘှံးလီၤတီၤဒီးအိၣ်ဘှံးဝဲဒၣ်လီၤ. ဒီးလၢခံဒီးဝံအ့လံယၤကဘၣ်ကိးထီၣ်ယွၤအဆၢကတီၢ်တုၤဃီၤဝဲလီၤ. ဖဲန့ၣ်န့ၣ် အဝဲမၢဝဲဒၣ်ပှၤဆီလီၤဝဲဒၣ်လၢၢ် 12 ဖျၢၣ်, တၢတခါန့ၣ်လၢၢ် 12 ဖျၢၣ်, ခံခါန့ၣ် မၢဝဲပှၤခူၣ်လီၤတၢ်ကျိၤဝးတရံးတၢ်လုၢ်လီၢ်, ဒီးသၢန့ၣ် ဒီးတဲာ်ဂီၤဖံးတကူာ်တကူာ် ပာ်လီၤလၢတၢ်လုၢ်လီၢ်, ဒီးလွံၢ်န့ၣ် မၢပှၤလူလီၤထံလွံၢ်ဖျၢၣ်, တၢတဘျီ, မၢပှၤလူလီၤထံလွံၢ်ဖျၢၣ်, ခံဘျီတဘျီ, မၢပှၤလူလီၤထံသၢဘျီတဘျီ, အဃိဒီး ထံအိၣ်ဝဲဒၣ် 12 ဖျၢၣ်. ဖဲဆၢကတီၢ်ဝဲန့ၣ်မ့ၢ်တၢ်ယီၤထံဃ့ထီၣ် ထံအိၣ်နိတအိၣ်ဘၣ်, ဘၣ်ဆၣ်ဝံမၢပှၤလူလီၤထံဆူတၢ်လုၢ်လီၢ်, ထံစဲး 12 ဖျၢၣ်. ထံမ့ၢ်တၢ်တမံၤလၢပှၤလိၣ်ဘၣ်အီၤ အအါကတၢၢ်လၢဆၢကတီၢ်ဝဲန့ၣ် ထံကၤနိကၤ, ဒီးထံမ့ၢ်တၢ်လၢပှၤလိၣ်ဘၣ်အီၤ အအါကတၢၢ်ဖဲဆၢကတီၢ်ဝဲန့ၣ်လီၤ. လၢဆၢကတီၢ်ခဲအံၤ, တၢ်မနုၤမ့ၢ်တၢ်လၢနလိၣ်ဘၣ်အီၤအဒိၣ်ကတၢၢ်န့ၣ်လဲၣ်. လူလီၤဆူယွၤအတၢ်လုၢ်လီၢ်အပူၤတက့ၢ်. လူလီၤဆူယွၤအတၢ်လုၢ်လီၢ်, တၢ်လၢနလိၣ်ဘၣ်ဒိၣ်ကတၢၢ်မ့ၢ်တၢ်မနုၤလဲၣ်. လုၢ်လီၤကစၢ်ယွၤခီပညီန့ၣ် 1 စီၤပၤ အဆၢဒိၣ် 18 အဆၢဖိ 37 န့ၣ်စံးဝဲဒၣ်, ယွၤဧၢ, စံးဆၢယၤ, ဒ်သိးပှၤဂီၢ်မုၢ်ကသ့ၣ်ညါလၢနၤ ယွၤန့ၣ်မ့ၢ်ကစၢ်ယွၤ, ဒီးလၢနကဘိးကဒါက့ၤအဝဲသ့ၣ်အသးဆူနအိၣ်န့ၣ်တက့ၢ်. ဒီးဆၢဖိ 38 န့ၣ်, ယွၤဆှၢလီၤမ့ၣ်အူအီၣ်ကွံာ်တၢ်လုၢ်လီၢ်ဃုာ်ဒီးထံခဲလၢာ်န့ၣ်လီၤ. ယွၤဆှၢလီၤမ့ၣ်အူအီၣ်ကွံာ်တၢ်လုၢ်တဖၣ် အီၣ်ဃုာ်ဒီးထံခဲလၢာ်န့ၣ်လီၤ. တုၤပှၤဂီၢ်မုၢ်ထံၣ်တၢ်အံၤဒီးထိၣ်လီၤပှီၢ်အသးဒီးကိးထီၣ်ဝဲ, ယွၤမ့ၢ်ကစၢ်ယွၤလီၤ. ယွၤထဲတဂၤဧိၤမ့ၢ်ကစၢ်ယွၤန့ၣ်လီၤ. ဖဲန့ၣ်ဝံအ့လံယၤမၢပှၤဖီၣ်ဃာ်ဘၤလးဝံတဖၣ် ဒီးမၤသံကွံာ်ခဲလၢာ်န့ၣ်လီၤ. ဆၢကတီၢ်ခဲအံၤန့ၣ် ဝံအ့လံယၤမ့ၢ်ဟူထီၣ်သါလီၤ အမံၤဒိၣ်သးဒိၣ်, ဒ်ယွၤမၢအသိးဒီးအဝဲမၤဝဲလီၤ. ကစၢ်ယွၤအိၣ်ဒီးအီၤလီၤ. တဘျီဘျီ လီၤဂာ်ဒ်ဝံအ့လံယၤ ကအိၣ်စ့ၢ်ကီးလီၤ. ယွၤမၢပမၤတၢ်ဒီးပမၤလၢတၢ်သးဒူပူၤလီၤ. မ့ၢ်ဧါ. ဘၣ်ဆၣ်ဒီးဖဲ 1 စီၤပၤ အဆၢဒိၣ် 19 န့ၣ် နီၢ်အ့စဘ့လး လူၤဃုမၤသံဝဲဝံအ့လံယၤလီၤ. ခဲမုၢ်ဆ့ၣ်တၢ်ဆၢကတီၢ် နအံၤယမ့ၢ်နမၤသံဘၣ်နၤဘၣ်န့ၣ် တအိၣ်မူဘၣ်. တုၤမ့ၢ်ဝံအ့လံယၤနၢ်ဟူတၢ်အံၤဘၣ်ဃီန့ၣ် ဝံအ့လံယၤပျံၤတၢ်လီၤ. ပျံၤတၢ်သံ, ဘၣ်ယိၣ်လၢပှၤကမၤသံ, ဃ့ၢ်ပူၤဖျဲးကွံာ်အသး, အဝဲပာ်တီၢ်ကွံာ်အခ့အပှၤ လဲၤဆူပှၢ်လၢ်ကျါ ဒီးဆ့ၣ်နီၤလၢသ့ၣ်ခီၣ်ထံးဒီးဆၢလၢကသံလီၤ. ဃ့ၢ်တၢ်သံဒီး ဆၢစ့ၢ်ကီးလၢကသံန့ၣ် လီၤဆိကမိၣ်စ့ၢ်ကီး. အဝဲဘါထုကဖၣ်ဒီးစံးဝဲဒၣ် ယွၤဧၢ, တၢ်အံၤနးဒိၣ်မး, ဟံးထီၣ်ကွံာ်ယသးသမူတက့ၢ်. အဂ့ၢ်ဒ်အံၤ, ယတဂ့ၤအါစ့ၢ်ကီး ယမိၢ်ယပၢ်ဖံဖုလၢပျၢၤဘၣ်. 1 စီၤပၤ အဆၢဒိၣ် 19 အဆၢဖိ 4. ဃ့ၢ်တၢ်သံလီၤ. ဒီးဆၢသံလိာ်သးစ့ၢ်ကီးလီၤ. တဘျီဘျီန့ၣ် ပတၢ်နာ်န့ၣ် ကစၢ်ယွၤန့ၣ် တဒ်သိးလိာ်သးဘၣ်. အဒိဒ်သိးဝံအ့လံယၤအသိးန့ၣ် ဖဲကစၢ်ယွၤမၢလီၤန့ၣ် အဝဲမၤတၢ်လၢတၢ်နာ်ပူၤ လၢတၢ်သးဒူပူၤ, တဲအၢဝံတဖၣ်လၢတၢ်သးခုပူၤလီၤ. ဘၣ်ဆၣ်တုၤမ့ၢ်အနီၢ်ကစၢ်ဒၣ်ဝဲဘၣ်ကွၢ်ဆၢၣ်မဲာ်တၢ်တခီန့ၣ် စံးဝဲ, ယွၤဧၢ, တၢ်အံၤနးဒိၣ်မးလီၤ. တဘျီဘျီတၢ်ကမၤသးဒီးပှၤဒ်န့ၣ်အိၣ်လီၤ. ဘၣ်ဆၣ်တမ့ၢ်လၢယတဲလၢ တၢ်ကမ့ၢ်မၤအသးဒီးပှၤဒ်န့ၣ် ဒီးပှၤလၢတၢ်မၤအသးဒီးဒ်န့ၣ် လၢဆၢသံလိာ်သးတမ့ၢ် ပှၤတဂၤလၢအတၢ်စူၢ်တၢ်နာ်ဂံၢ်စၢ်ဘါစၢ်လီၤန့ၣ် တမ့ၢ်ဒ်န့ၣ်ဘၣ်. မ့မ့ၢ်တခီန့ၣ် မ့ၢ်တၢ်တခါလၢယအဲၣ်ဒိးဒုးသ့ၣ်နီၣ်လီၤက့ၤပသး, ပမ့ၢ်ပှၤဂံၢ်စၢ်ဘါစၢ်လီၤ. ပအိၣ်ဒီးပသူၣ်ပထံ တၢ်ပျံၤန့ၣ်အိၣ်လၢပပူၤကိးနီၢ်ဂၤဒဲး. ဘၣ်ဆၣ်သနာ်က့ဒီးသ့ၣ်နီၣ်တက့ၢ် ကစၢ်ယ့ၣ်ၡူးခရံာ်စံးဝဲဒၣ်, ပှၤလၢတၢ်ပှ့ၤအသးဒီးဝံတၢ်ယိးတၢ်ဃၢခဲလၢာ်သ့ၣ်ဧၢ, ဟဲဆူယအိၣ်တက့ၢ်ဒီးယကဒုးအိၣ်ဘှံးသုလီၤ. ပတၢ်နာ်အိၣ်ဝဲဒၣ်ခံကလုာ်, ဖဲလၢပှၤဂၤဘၣ်ကွၢ်ဆၢၣ်မဲာ်ဒီးပတၢ်နာ်န့ၣ် ဟးဂံၢ်ဆူၣ်ဘါဆူၣ်ဒီးမၤသးဒ်လဲၣ်န့ၣ် ပသ့ၣ်ညါလီၤ. ဘၣ်ဆၣ်တုၤမ့ၢ်ပဘၣ်ကွၢ်ဆၢၣ်မဲာ်တခီန့ၣ် ပဝဲတနီၤဒီးပတၢ်နာ်ဂံၢ်ဆူၣ်ဘါဆူၣ်စၢၤလီၤလီၤ. ဘၣ်ဆၣ်ဒီးပဝဲတနီၤနီၤန့ၣ် ဒ်သိးယၤန့ၣ် ယတၢ်နာ်န့ၣ် အဂံၢ်စၢ်ဘါစၢ်လီၤဝဲဖဲလၢတၢ်ကွၢ်ဆၢၣ်မဲာ် နာ်အဆၢကတီၢ်ဒၣ်လဲာ်လီၤ. ဘၣ်ဆၣ်ဒီးတၢ်လၢပပာ်သူၣ်ပာ်သးဒိၣ်ကတၢၢ်တမံၤန့ၣ် နမ့ၢ်ပာ်လီၤသးလၢနကထီဒါနဒုၣ်နဒါန့ၣ် သ့ၣ်ညါလၢနဒုၣ်နဒါစ့ၢ်ကီးန့ၣ် ကထီဒါနၤလီၤ. မုၣ်ကီၤလံၢ်န့ၣ် မ့ၢ်ဒုၣ်ဒါအဒိၣ်ကတၢၢ်လီၤ. လၢတၢ်န့ၣ်အဃိဒီး ထဲလၢပဂံၢ်ပဘါန့ၣ် ပလဲၤခီဖျိတသ့ဘၣ်. ဘၣ်ဆၣ်ခီဖျိလၢယွၤဒီးပှၤအဃိဒီး ပလဲၤခီဖျိတၢ်သ့ခဲလၢာ်န့ၣ်လီၤ. ဧ့ၤဘြံၤအဆၢဒိၣ် 13 အဆၢဖိ 5 အကတၢၢ်သဒ့န့ၣ် တဲဝဲဒၣ်, ယတညိကွံာ်နၤဘၣ်, ယတလဲၤသဒၣ်ဘၣ်နၤဘၣ်. တၢ်ကတိၤလၢခံ တၢ်ကတိၤဖိတဘီစံးဝဲဒၣ်, လၢပတၢ်အိၣ်မူပူၤအံၤန့ၣ် ပလီၤဘှံးသ့, ပသးဆံးသ့, ပမဲာ်ထံလီၤသ့လီၤ. ဘၣ်ဆၣ်ဒီး တဘၣ်ဂုာ်က့ၤဆူပလီၢ်ခံဘၣ်. ခီဖျိလၢကစၢ်ခရံာ်ကဟံးပစုဒီး လဲၤဆူညါတုၤလၢတၢ်လၢတၢ်ပှဲၤတစုအဃိန့ၣ်လီၤ. ယကတဲတဘျီ, လၢပတၢ်အိၣ်မူပူၤန့ၣ် ပလီၤဘှံးသ့, ပသးဆံးသ့, ပမဲာ်ထံလီၤသ့လီၤ. ဘၣ်ဆၣ်ဒီးပတဘၣ်ဂုာ်က့ၤပလီၢ်ခံဘၣ်. ခီဖျိလၢကစၢ်ခရံာ်ဟံးပစု ဒီးလဲၤတၢ်ဆူညါ တုၤလၢတၢ်လၢတၢ်ပှဲၤတစုအဃိန့ၣ်လီၤ. လၢပတၢ်အိၣ်မူတၢ်လဲၤကျဲတနံၤဘၣ်တနံၤ ဃုာ်ဒီးပကစၢ်ယ့ၣ်ၡူးခရံာ်, ပျဲကစၢ်ခရံာ်ဟံးနစုတက့ၢ်. မ်နသုတမ့ၢ်ပှၤလၢအဟံးဃာ်ကစၢ်ခရံာ်အစုတဂ့ၤ. ဖဲလၢနလီၤဘှံးအခါန့ၣ် နကပျၢ်ဘၣ်ဖုးကစၢ်ခရံာ်အစုလီၤ. ဘၣ်ဆၣ်ဒီး ကစၢ်ခရံာ်မ့ၢ်ဟံးဃာ်နစုန့ၣ် ဖဲလၢနလီၤဘှံးအခါဒၣ်လဲာ်န့ၣ် အဝဲကထုးထီၣ်နၤ, ဒီးကစိာ်နၤ, ကဆှၢနၤ, တုၤလီၤလၢပဖီတၢၣ်, တုၤလၢပကျဲကတၢၢ်တစုန့ၣ်လီၤ. ကစၢ်ယွၤန့ၣ်မူဝဲ အကလုၢ်ကထါကမူလၢပပူၤ, ဒီးယဆၢဂ့ၤဆၢဝါဘၣ်ပှၤဒိကနၣ်တၢ်ဖိကိးနီၢ်ဂၤဒဲး မ်တနံၤဘၣ်တနံၤ နတၢ်လဲၤကျဲဃုာ်ဒီးကစၢ်ခရံာ်န့ၣ် ပျဲခရံာ်ဟံးဃာ်နစု, နတၢ်နာ်သ့ၣ်တဖၣ်န့ၣ် ကဒိၣ်ဝဲတဘျီဘျီ, ကဆံးဝဲတဘျီဘျီလီၤ. ဘၣ်ဆၣ်ဒီး ပျဲကစၢ်ခရံာ်ဟံးဃာ်နစုန့ၣ်တက့ၢ်. ဒီးနကတုၤလၢတၢ်လၢတၢ်ပှဲၤန့ၣ်လီၤ. ယတညိကွံာ်နၤဘၣ်, ယတလဲၤသဒၣ်နၤဘၣ်, မ့ၢ်ပကစၢ်အတၢ်အၢၣ်လီၤတၢ်ဒီးပှၤန့ၣ်လီၤ. အၤမ့ၣ်.